ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးနီၤ, အခါအံၤန့ၣ် အဝဲ ယဲဒ်တဲလီၤတၢ်လီၤမ့ၢ်နီၤ, တနံၤညါအံၤ တနံၤတဘျီတနံၤတဘျီ, အလၢချုးတစဲးဖိ ဒီးတချုးလၢလဲၤတကွဲဒံးဘၣ်ဒီး အဝဲဒၣ်ယတဲတၢ်စဲး, ဘၣ်မနုၤဃိလဲၣ်နီၤ, ယတဲတၢ်ဒီး ပှၤတဲဒၣ်န့ၣ် ယကနၣ်အလိၤကဲးကဲး တလိၤကဲးကဲး, ဘၣ်တနီၤတဘၣ်တနီၤ, နာ်က့ယတဲဒၣ်န့ၣ် ပှၤကနၣ်ဝဲဘၣ်တနီၤတဘၣ်တနီၤကဲးလီၤ, မ့ၢ်ဧါ. ပအိၣ်မူလၢ democracy ကိးဂၤဒဲးလီၤ, လၢ democracy အခိၣ်န့ၣ် ပှၤသူၣ်က့သးပှၢ်တဲတၢ်ထီဘိလီၤ, တဲဝဲဒၣ်လၢသ့ၣ်ပိၢ်လိၤတဂ့ၤ ဝၣ်ပိၢ်လိၤတဂ့ၤ မ့ၢ်ဧါ, တၢ်လၢသ့ၣ်ကပိၢ်ဝၣ်ကပိၢ်လီၤ, ဒီးပှၤတဲသ့ၣ်ပိၢ်လိၤတဂ့ၤ ဝၣ်ပိၢ်လိၤတဂ့ၤဒီး တၢ်ဘၣ်တဘၣ်ဒီး ပှၤကညီဖိဘၣ်ဒီး သုအိၣ်ဘၣ်ကၠိလံ မ့ၢ်ဧါ, တမ့ၢ်လၢ ပအိၣ်မူလၢ 1800 အပူၤဘၣ်ခဲအံၤန့ၣ်, 1800 အပူၤဘၣ် လၢ 1900 တမ့ၢ်လၢၤဘၣ် 2000 အပူၤလံအဃိန့ၣ် ကြၢးလၢပတၢ်နၢ်ပၢၢ်အိၣ်ထီၣ်, ပှၤလၢအကတဲလီၤတၢ်ဆၢကတီၢ်အခါအံၤန့ၣ် ပှၤတဂၤဂ့ၤတဂၤဂ့ၤန့ၣ် ဖဲဘၣ်သးတဲန့ၣ်တဲအီၤ, တဲလီၤတံၢ်တံၢ် ကွၢ်လၢတဲဘၣ်န့ၣ်တဲ, တၢ်မ့ၢ်ဟီန့ၣ် လၢပှၤကနၣ်တၢ်ဖိတဖၣ်န့ၣ်ကနၣ်, မ့ၢ်ပှၤတဂၤအံၤတဲတၢ်ပိၢ်စၢ်ကလဲၣ်, မ့ၢ်ဧါ, သ့ၣ်န့ၣ်ကပိၢ်န့ၣ်ဝၣ်ကပိၢ်လီၤ, သ့ၣ်ပိၢ်, တၢ်လၢ သုးခိၣ်န့ၣ်ဒီး အကဲသုးခိၣ်ဒီးတဲလီၤတၢ်, မ့ၢ်ဧါ, မိၢ်ဒီးပၢ်န့ၣ်တဲလီၤတၢ်, တၢ်အိၣ်ဖှိၣ်သရၣ်န့ၣ်တဲလီၤတၢ်, သီခါန့ၣ်တဲလီၤတၢ်လီၤ. သီခါတဲလီၤတၢ်န့ၣ်ဒီး အတဲလီၤတၢ်န့ၣ်လၢအဂ့ၤလီၤ, နာ်က့ပှၤတဟံးခဲလၢာ်ဘၣ်, ပှၤဟံးဝဲဒၣ်တနီၤလီၤ. တၢ်အိၣ်ဖှိၣ်သရၣ်နာ်က့န့ၣ် အတဲလီၤတၢ်လီၤ, တဲလီၤတၢ်ဝံၤန့ၣ် တနွံညါတဲလီၤတၢ်ဝံၤန့ၣ် ဒီးတနွံန့ၣ်ကန့ၣ် ပှၤဒိကနၣ်တၢ်ဖိတကျၢၤနီတဂၤလၢၤဘၣ်, မ့ၢ်ဧါ. သီခါန့ၣ်တဲလီၤတၢ်ဝံၤန့ၣ် ပှၤကနၣ်တဖၣ်ဖိလီၤလၢ တလၢထီၣ်ဝံၤသီခါဖၠၣ်ကျဲဘျီန့ၣ် သးပ့ၤနီၣ်အိၣ်လီၤ. အဃိန့ၣ် ပှၤလၢအတဲလီၤတၢ်တဖၣ်န့ၣ်ကတဲလီၤ, တဲလီၤဘျီဒီး ပှၤကနၣ်တၢ်ဖိတဘၣ်ကနၣ်, တမ့ၢ်ဧါ, တမ့ၢ်လၢ ပကတဲလၢပှၤတဂၤန့ၣ် တဲလီၤတၢ်တဂ့ၤန့ၣ် ပတတဲဘၣ်. နာ်က့လၢပှၤဒိကနၣ်တၢ်ဖိသ့ၣ်တဖၣ်န့ၣ် သ့ၣ်ပိၢ်လိၤတဂ့ၤ ဝၣ်ပိၢ်လိၤတဂ့ၤ, အမျိုးအါ, အမျိုးအါမး. ဆၢကတီၢ်ခဲအံၤန့ၣ် ယဲယတဲလီၤတၢ်န့ၣ်တမျိုး, သုကနၣ်မ့ၢ်ထံ ပှၤကတဲယၤအိၣ်မျိုးမျိုးမ့ၢ်ဧါ, ယတဲလီၤတၢ်လီၤဂာ်ဒ်သိး စီၤမၤနၢၤတၢ်ခဲလၢာ်တဲဝဲ, မ့ၢ်ဧါ, ပှၤတနီၤကတဲလၢ ယမ့ၢ်တဲတၢ်န့ၣ်လီၤဂာ်ဒ်သိးစီၤမၤနၢၤတၢ်ခဲလၢာ်, လီၤဂာ်လၢစီၤမၤနၢၤတၢ်ခဲလၢာ်ဂ့ၤ, အလီၤဂာ်ဒၣ်ဝဲလၢတၢ်တမံၤဂ့ၤမံၤဂ့ၤ, ယတၢ်တဲလၢယကစၢ်လီၤ, မ့ၢ်ဧါ, ယတၢ်တဲဒီးကစၢ်, ပဝဲဒၣ်လၢပှၤတဲလီၤတၢ်ဖိသ့ၣ်တဖၣ်အံၤ, ပှၤတဲလီၤတၢ်ဖိတဖၣ်, ပှၤလၢဘီကီးတဖၣ်, ပှၤဘီကီးခဲလၢာ်, လၢ ခဲလၢာ်လီၤ, ပှၤဘီကီးခဲလၢာ်န့ၣ် တဲခဲလၢာ်ကစီ, ပှၤတဲလီၤတၢ်, တၢ်တဲလီၤတၢ်မ့ၢ်ဂ့ၤ, အိၣ်ကီၢ်ချၢသ့ၣ်တဖၣ်မ့ၢ်ဂ့ၤန့ၣ်, ပဝဲဒၣ်သ့ၣ်တဖၣ်အိၣ်ဒၣ်တဲ, ဒီးနကမၤစၢၤလီၤလၢစ့လီၤ. လၢနကက့ၤလီၤလၢကီၢ်ပူၤ နကဖီၣ်ကျိန့ၣ် ပကမၤအိၣ်ဧါ. လၢ USA န့ၣ် ကက့ၤလီၤကဒီးယဲၢ်ဂၤ, Australia န့ၣ် မၤတအိၣ်နီတဂၤဒံးဘၣ်. ဘီကီးန့ၣ် ကက့ၤလီၤကဒီးတလါဟးက့ၤထီၣ်ကဒါလီၤ. အဃိန့ၣ် ပှၤလၢအမၤတၢ်ခဲအံၤန့ၣ် နကနၣ်ကွၢ်, အကျိုးပြုတပ်မတော်တဖၣ်န့ၣ်, ဒီး PC BGF တဖၣ်န့ၣ် ပှၤလၢပှၤကဲပှၤထူလံၤဖိ, ပှၤထူလံၤဖိမ့ၢ်ဂ့ၤ, တၢ်ဖၣ်န့ၣ် အလဲၤကူးတၢ်ခးတၢ်မၤဝဲဘၣ်, မ့ၢ်ဧါ. အခါန့ၣ် ပှၤသံဒ်သိး ပသရၣ်မုၣ်တဂၤန့ၣ် အဝဲသံလံန့ၣ်, တဟဲထီၣ်လၢဘီကီးထဲကီၢ်ချၢဒီး ပှၤကျိုးပြုတပ်မတော်အဖိမါတၢ်တဖၣ်န့ၣ်ဒီး တၢ်တခးတၢ်ဒီး အဝဲတခးတၢ်ဘၣ်အိၣ်ဝဲဒ်န့ၣ်န့ၣ်, အခါဒီး လိၣ်န့ၣ်လိၣ်ဘၣ်ကီၢ်က့ၤ တၢ်မ့ၢ် တၢ်လိၣ်ကီၢ်န့ၣ် တၢ်မ့ၢ် ဃုထၢကျဲတဒ်သိးဘၣ်, မ့ၢ်ဧါ, ဃုထၢကျဲတဒ်သိးဘၣ်. ပှၤတနီၤနီၤန့ၣ် ကဃုထၢကျဲဒ်လဲၣ်, သီခါန့ၣ် ကဘၣ်န့ၢ်ကီၢ်လီၤ တဲဒိးန့ၣ်, ကမၤန့ၢ်ကီၢ်လၢကဘၣ်ဘါထုကဖၣ်လီၤ. ဃ့တၢ်လၢကီၢ်နမၢ်အိၣ်လီၤ ကဘါလီၤသီခါန့ၣ် အဝဲ အတၢ်လိၣ်လၢ အမၤဝဲသ့လၢဘါတၢ်န့ၣ်မ့ၢ်ဧါ, ကဘၣ်ဘါဝဲ လၢ အဝဲပှၤခရံာ်ဖိတဖၣ်ဒီး သရၣ်ဒိၣ်တဖၣ်န့ၣ်ဒီး အမၤသ့လီၤ လၢဘါထုကဖၣ်ယဲဒီး အကမၤန့ၢ်ကီၢ်အဝဲကဘၣ်ဘါတၢ်န့ၣ်, ဒီးမ့မ့ၢ်လၢန BGF တဖၣ်န့ၣ် ကမၤန့ၢ်ကီၢ်ဒီး အဝဲတမၤဝဲဒၣ်တမျိုးက့ၤ, တမ့ၢ်ဧါ, အဝဲအိၣ်ဒ်န့ၣ်, အဝဲဒၣ် ခီပညီဒီး ကမၤန့ၢ်ကီၢ်လီၤ. အတၢ်ကူၣ်တဒ်သိးဝဲ ဒီးလၢ ပှၤကညီဘၣ်တမ့ၢ်အပျံၤလိာ်သး, အတပျံၤလိာ်သးဘၣ်. န BGF န့ၣ် တပျံၤကီၢ်သူလ့ၤဘၣ်, ကီၢ်သူလ့ၤတပျံၤ BGF ဘၣ်, တပျံၤ အတပျံၤလိာ်သးနီတကၠိၢ်ဘၣ်. ခဲအံၤန့ၣ် သုးက့ဃုတၢ်ကဲထီၣ်သးန့ၣ် အကျိုးပြုတပ်မတော်န့ၣ်အိၣ်, န BGF အိၣ်, ပယီၤအိၣ်, ကီၢ်သူလ့ၤသုးမုၢ်ဒိၣ်အိၣ်, ကီၢ်သူလ့ၤအိၣ်, အအိၣ်တပူၤဃီန့ၣ် အတပျံၤလိာ်သးတဲသး, မ့ၢ်ပျံၤလိာ်သးန့ၣ် အကလဲၤဖီၣ်ကျိမၤမတၤလဲၣ်. တဂၤလၢပတၢ်ကူၣ်, တဂၤလၢတၢ်ကူၣ်လီၤ. မ့ၢ်ဧါ. အခါအံၤပတဲသုလၢတခွဲအံၤန့ၣ်, ယလဲၤတခွဲန့ၣ် ပတခွဲသၢဂၤန့ၣ် သၢမျိုးဂၤန့ၣ်, ပခွဲလၢထံဖီခိၣ်လၢဖီၣ်တၢ်န့ၣ်တမျိုး, ပှၤတနီၤန့ၣ်ခွဲလၢထံလာ်, တၢ်ကူၣ်မးလဲၣ် ပကူၣ်အညါလီၤ. ပတၢ်ကူၣ်တဒ်သိးဘၣ်. တၢ်ကဲထီၣ်သးခဲအံၤန့ၣ် လၢပှၤ ပကတဲဒိမ့မ့ၢ်လၢ ပှၤထူလံၤဖိ, ဒ်သိးဒီး BGF အဖိအလံၤ, အဖိအမါတဖၣ်န့ၣ် PC တဖၣ်န့ၣ်, တဖၣ်န့ၣ်အိၣ်ဒ်န့ၣ်န့ၣ်, အအိၣ်ဒ်န့ၣ်ဃီဒီးတၢ်ပှၤဂဲၤပျုၢ်ဂဲၤဆှါဝဲဒၣ်လၢ PDF တဖၣ်န့ၣ် ဂဲၤပျုၢ်ဝဲန့ၣ်, လၢတၢ်ဂၤကၠိတၢ်တဂဲၤပျုၢ်လၢၤ, ပှၤကညီတဂဲၤပျုၢ်ဘၣ်, အကဂဲၤပျုၢ်ကလီၤ. ပှၤမၤ NCA ဒီးနကဘၣ်ဂဲၤပျုၢ်မတၤဒုလီၤ, လိၣ်ဂဲၤပျုၢ်တၢ်နီတမံၤဘၣ်, လိၣ်ဂဲၤပျုၢ်ဘၣ်. တၢ်မ့ၢ်န့ၣ် ပှၤအိၣ်ကတီၤသးလၢပှၤဖီၣ်စုကဝဲၤ, နမ့ၢ်ဧါ, ပှၤအိၣ်ကတီၤသးလၢဖီၣ်စုကဝဲၤ, တၢ်လၢ DKBA န့ၣ် အက့ၤလီၤန့ၣ် ဖီၣ်ဂၤစုကဝဲၤလီၤ, သုကနၣ်ဘၣ်. PC န့ၣ် အဝဲတခးလၢတၢ်နီတမံၤဘၣ်, တဲဝဲနာ်က့န့ၣ် အဖီၣ်ဂၤစုကဝဲၤလီၤ. ပှၤကိးဂၤဒဲးန့ၣ် ဖီၣ်ဂၤစုကဝဲၤလီၤ, တမ့ၢ်လၢအနုာ်အီၣ်နၤအီၣ်လိာ်သးနီတမံၤဒံးဘၣ်. တၢ်န့ၣ်ဘၣ်သ့ၣ်ညါ လၢယတဲန့ၣ်, အခဲအံၤန့ၣ် ပှၤအိၣ်လၢဘီကီးတဖၣ်န့ၣ် တမ့ၢ်လၢအကက့ၤခးတၢ်က့ဘၣ်, အိၣ်ဝဲဖံးအီၣ်မၤအီၣ်တၢ်န့ၣ်, မၤအီၣ်တၢ်ဒီး ပှၤမ့ၢ်ကိးတၢ်ဒ်တၢ်ဒီး ဟ့ၣ်လီၤလၢက့န့ၣ်, တမ့ၢ်ဧါ, ဟ့ၣ်လီၤလၢက့န့ၣ်, ဟ့ၣ်လီၤလၢက့န့ၣ်, ဘၣ်မၤဒ်န့ၣ် တမၤဒ်န့ၣ် နက့ၤလီၤခးတၢ်ကိးဂၤဒဲး, နဟုသးမတၤဒုဧါ နမိၢ်နပၢ် ကအီၣ်ကအီတၢ်တမၤတဘၣ်က့ဘၣ်န့ၣ်, တမ့ၢ်လၢပဒိၣ်ဒီး ပဒိၣ်ပပှၢ်ဒီး တမ့ၢ်လၢဟ့ၣ်လီၤနဟုသးဘၣ်ဒီး ပှၤလၢဘီကီးတဖၣ်ဒီး ဘၣ်ဃုဘၣ်ဆှၢလီၤ, တရံးဝ့ၤဝီၤအီၣ်ဂီၤလီၤ ကဲန့ၣ်န့ၣ်, ကူၣ်တကိးကဲန့ၣ်, အအံၤန့ၣ် ပှၤခးတၢ်ဖိ သုးခိၣ်ဒးဘီန့ၣ် အတတဲထီၣ်ဝဲဒၣ်လၢပှၤဘီကီးန့ၣ် အဆီသမါ, ပှၤကီၢ်ချၢအဆီသမါန့ၣ်, ပှၤတဖၣ်န့ၣ် ယတနၢ်ဟူလၢအတဲထီၣ်ဝဲတၢ်နီတမံၤဘၣ်. ကတဲဝဲဒၣ်လၢ အဝဲသုးခိၣ်ဒးဘီကတဲဝဲလၢခိၣ်နၢ်ကူၣ်ယၤခိၣ်နၢ်မတၤလဲၤတၢ်ကါအံၤမတၤန့ၣ် တနၢ်ဟူဘၣ်. အိၣ်ဒၣ်လၢဆှၢလီၤခိၣ်ဒီးခးပယီၤလီၤ. ခိၣ်လီၤခိၣ်ဒီးခးတၢ်လီၤ. အတဲကၢ်န့ၣ် မ့ၢ်လၢပှၤပဲာ်ထံနီၤဖးတၢ်တမျိုးဃီန့ၣ် တၢ်တကါလဲၣ်သ့ၣ်ညါဘၣ်. အိၣ်ဒၣ်လၢ အခါအံၤန့ၣ် ဘါထုကဖၣ် တၢ်မုာ်ဘၣ် တၢ်ခုၣ်ဘၣ်, ဘါထုကဖၣ်တၢ်မုာ်တၢ်ခုၣ်. အဃိန့ၣ် ခဲအံၤန့ၣ် ပမ့ၢ်ဘၣ်ကွၢ်န့ၣ် ပှၤဂုာ်ကျဲးစၢးဒီးဂုာ်နၤဂုာ်ယၤဂုာ်လီၤ. နးတချုးလီၤ. န BGF န့ၣ် နးတချုးလီၤ. နကၠိပျုၢ်တၢ်ပတီၢ်န့ၣ် နးတချုးဒိၣ်မး, နးဒိၣ်မးလီၤ. ဘၣ်မနုၤအဃိလဲၣ်, အအိၣ်ဒီးတၢ်ဘၢၣ်စၢၤ, အိၣ်တၢ်ဘၢၣ်စၢၤဒီးအိၣ်ဒီးပယီၤ, အိၣ်ဒီးပယီၤဘျီ, တၢ်မံၤမံၤမံၤန့ၣ် ပှၤတဲအီၤလံ, BGF လံ, PC လံ, နတၢ်ပမၤ NC ပှၤတခးပယီၤ, ပှၤတခးပယီၤဘျီဒီး နမၢခးဒီးပှၤတခးဘၣ်, ပှၤအိၣ်ဝဲကၢ်န့ၣ်, အတခးပယီၤဘၣ်နာ်က့ဂ့ၤန့ၣ်, တၢ်မ့ၢ်သီၣ်ထီၣ်ကျိၤကျါကဘီယူၤမ့ၢ်ဟဲန့ၣ် တၢ်တၢၤလီၤတၢ်န့ၣ် အကဘၣ်လၢပှၤတဖၣ်န့ၣ်အခိၣ်က့လီၤ. တမ့ၢ်လၢ တၢ်လၢကဘီယူၤန့ၣ် တမ့ၢ်လၢအကဟးရ့ဒၣ်ထဲန့ၣ်တၢၤဘၣ်. အဃိန့ၣ်ဒီး ယတဲလီၤလံ ပှၤလၢအတဲလီၤတၢ်သ့တဖၣ်ကဲတဖၣ်န့ၣ် တဲလီၤတ့ၢ်တ့ၢ် အိၣ်ဒၣ်လၢပကနၣ်ဃဲကျါတၢ်ဃးဘၣ်တဘၣ်ဘျီဒီး မ့ၢ်ဘၣ်ဒီးပကနၣ်မ့ၢ်တဘၣ်ဘၣ်တၢ်ဝံၤယၤ, မ့ၢ်ယၤ အိၣ်ဒၣ် ပကဘၣ်အ့ၣ်လိာ်သးဆှီလီၤက့လိာ်သးန့ၣ် အလီၢ်တအိၣ်ဘၣ်တခါန့ၣ် ယတဲဒၣ်အံၤန့ၣ် ပှၤကနၣ်မုာ်အိၣ် ပှၤကနၣ်တမုာ်ဘၣ်အိၣ်, နတဲ ပှၤဂၤတဲဒၣ်န့ၣ် ပှၤကနၣ်မုာ်အိၣ် တကနၣ်မုာ်ဘၣ်အိၣ်, ပှၤရၤလၢအတဲဒၣ်ပှၤကနၣ်မုာ်န့ၣ် တဂၤအိၣ်လဲၣ်, တအိၣ်နီတဂၤဘၣ်, ပှၤကနၣ်မုာ်ထီဘိန့ၣ်လၢနတအိၣ်ဘၣ်, တမ့ၢ်ဧါ, အီၣ်ဆၣ်ဆူၣ်ကံၤန့ၣ် အမၤတၢ်ဖးဘၣ်လံ ပှၤတဲတ့ၢ်တဂ့ၤမး အန့ၢ်ဝၤလၢကီၢ်လါသူဧါ, မ့ၢ် အမတၤဒုလဲၣ် အဝဲ အဆီသမါကွၢ်, မ့ၢ်အီၤလဲၤန့ၣ် ဖီၣ်ဂၤလၢကျိ အီၣ်ဆၣ်ဆူၣ်ကံၤမးတဖီၣ်ဘၣ်ကျိနီတဘျီဘၣ် ဘၣ်သးအိၣ်လၢတၢ်ဖီခိၣ်, ပှၤထံၣ်အီၤလၢအဂ့ၤန့ၣ်အိၣ်ဒီဒူၣ် ပှၤထံၣ်လၢအအၢအိၣ်က့ၤ, အဃိန့ၣ် နကိးမူလၢအဂ့ၤန့ၣ် ပှၤထံၣ်ပှၤဂ့ၤလဲၤလဲၤန့ၣ်အိၣ်ဘၣ်, သီခါဒၣ်လဲာ်န့ၣ် ပှၤထံၣ်ဂ့ၤအိၣ်ဘၣ်, တၢ်အိၣ်ဖှိၣ်သရၣ်န့ၣ် ပှၤထံၣ်လၢအဂ့ၤတအိၣ်ဘၣ်, တၢ်အိၣ်ဖှိၣ်သရၣ်န့ၣ် မ့ၢ်တဲဒၣ်မ့ၢ်စံၣ်တဲဒၣ်မ့ၢ်ယံာ်န့ၣ် အါတဲလံ သရၣ်ဂၤတဲလီၤတၢ်ထီ လဲၤထီၣ်ဘါယွၤတမုာ်ဘၣ်. သရၣ်တဂၤအံၤဘါထုကဖၣ်တၢ်ထီတလၢ လဲၤထီၣ်ဘါထီၣ်ထုကဖၣ်တမုာ်လၢၤဘၣ်. သရၣ်ဒီးပှၤထံၣ်ဂ့ၤလၢၤဘၣ် သီခါန့ၣ် ပှၤတထံၣ်လၢအဂ့ၤလၢၤဘၣ်. သုးခိၣ်န့ၣ် ပှၤတထံၣ်အဂ့ၤလၢၤဘၣ်. ပှၤလၢ ပှၤကတဲလီၤဒ်ပှၤကနၣ်မုာ်န့ၣ် လဲၤခဲလၢာ်န့ၣ်တအိၣ်ဘၣ်. အဃိန့ၣ် ယဲယတဲလံ ပှၤဟဲဆိၣ်ထုယၤအိၣ်ဒၣ်ဃီ ပှၤတဲယၤလၢလီၤဂာ်ကၠီမၤနၢၤတၢ်ခဲလၢာ်မတၤဒု တလိၣ်ဘၣ်. ယဲယကစၢ် ယတၢ်တဲလံ ယတမ့ၢ်ယတြီသုနီတဂၤ, သုဘၣ်သးတဲမနုၤလဲၣ်တဲ ဖဲသုကတဲန့ၣ် တုၤလၢပှၤဒိကနၣ်တၢ်ဖိန့ၣ် သ့ၣ်ပိၢ်လူၤတဂ့ၤ ဝၣ်ပိၢ်လူၤတဂ့ၤ. ပှၤလံၣ်အီၣ်ပှၤ လၢညါလၢပျၢၤန့ၣ် ပှၤကလံၣ်အီၣ်ပှၤ, မ့ၢ်ဧါ. ပှၤလံၣ်အီၣ်ပှၤန့ၣ် လံခါန့ၣ် ပှၤလံၣ်အီၣ်ပှၤန့ၣ် ပခိၣ်ပနၢ်မ့ၢ်မတၤဒုလဲၣ် တၢ်ကဟဲလံၣ်အီၣ်ပှၤအမျိုးမျိုး, ပှၤကဟဲလံၣ်အီၣ်ပှၤမျိုးမျိုးလီၤ. ဖဲပစိၤန့ၣ် ပှၤလံၣ်အီၣ်ပှၤန့ၣ်ဒံးခါန့ၣ် ပှၤကီၢ်ချၢတဖၣ်န့ၣ် ပှၤလံၣ်အီၣ်န့ၣ်ဒံး ကီၢ်သူလ့ၤခိၣ်နၢ်တဖၣ်န့ၣ် လံၣ်အီၣ်ကျၢၤဒံးန့ၣ်ဒံး, ခဲအံၤန့ၣ်လၢပှၤကီၢ်ချၢမ့ၢ်ပှၤလံၣ်အီၣ်ပှၤချၢဒံး, သုသ့ၣ်ညါ, အခဲအံၤကတဲပၠးသုယဖိမုၣ်လီၤ. ယဖိမုၣ်န့ၣ် အဝဲဒၣ် ပှၤဆှၢန့ၢ်အီၤတၢ်လၢ phone ပူၤတခါ, ဆှၢဝဲဒၣ်, နကဘၣ်ဟ့ၣ်ဝဲထိပှ့ၤလၢနထီၣ်ကါလၢထါဒြီၤဝဲဒၣ်ထိမး, ထါဒြီၤလၢကျဲစၢၢ်လိၤန့ၣ်, ပှၤဆှၢလီၤန့ၢ်အီၤလၢ phone ပူၤန့ၣ် နဘၣ်ဟ့ၣ် 5 ဘး တဲဝဲဒၣ်, 5 ဘး, န့ၣ် ပှၤဆှၢလီၤန့ၢ်အီၤ 5 ဘး, အန့ၣ်နမ့ၢ်ဟ့ၣ်လီၤဘျီန့ၣ်, နဟ့ၣ်လီၤ 5 ဘးလီၤနီၤ, အဝဲန့ၣ်ကအီၣ်နစ့လၢတကလးညါ, လၢခံန့ၣ် အဝဲထံၣ်နဘဲၣ်နီၣ်ဂံၢ်ဘျီ ပကဟံးအီၣ်နတၢ်, အဃိန့ၣ် တၢ်ဟဲလံၣ်အီၣ်လီနၤတၢ်ယဲန့ၣ်အိၣ် ပှၤလၢပှၤကူၣ်ဘၣ်ကူၣ်သ့မးပှၤလံၣ်အီၣ်ချုးဒံးခါန့ၣ်, ပှၤကူၣ်ဘၣ်ကူၣ်သ့မးပှၤလံၣ်အီၣ်ချုးဒံး ခဲပဝဲပှၤကညီတဖၣ်အံၤန့ၣ်, တၢ်လံၣ်တၢ်လီဟဲလံၣ်အီၣ်ပှၤအိၣ်အါမး တဲသုထဲန့ၣ်လီၤ. တၢ်မ့ၢ်အီၤသုမ့ၢ်ကျၢၤတကျၢၤ မ့ၢ်တကျၢၤဘၣ်ဝံၤလီၤ. ပှၤလံၣ်အီၣ်ပှၤဆၢကတီၢ်ခါန့ၣ် တမ့ၢ်လၢပှၤကစၢၢ်ခိၣ်ပှၤလံၣ်အီၣ်တဂ့ၤနီၤ, ပှၤဝ့ၢ်ပူၤဒၣ်လဲာ်မးလံၣ်အီၣ်, ပှၤလံၣ်အီၣ်ချုးဒံး, ပှၤဝ့ၢ်ပူၤမးလံၣ်အီၣ်ချုးဒံး, အဃိန့ၣ် ယဲဒုး ယအိၣ်ပလီၢ်သး, လၢယကၠိဒီး ယပှၤကလုာ်လၢယတကၠိလၢယၤန့ၣ်, ပှၤထီၣ်ကၠိတတီၤဃီဒီးယၤန့ၣ် ပှၤလံၣ်အီၣ်မ့ၢ်ချုးဒ်လံန့ၣ် ပှၤတအိၣ်ဘၣ်. လၢပှၤထီၣ်ကၠိတတီၤဃီဒီးယၤ အဖိအလံၤ ယဖိယလံၤ ပှၤလၢခံတကၠိန့ၣ်, ယအဲၣ်ဒိးလၢဘၣ်ပှၤသုတလံၣ်အီၣ်တဂ့ၤ, ပှၤသုတလံၣ်အီၣ်တဂ့ၤ. တၢ်ဝဲမ့ၢ်ဧါ, တမ့ၢ်ဧါ ကနၣ်မ့ၢ်ထံ, ဟဲကနၣ်လၢယတဲလီၤတၢ်တဘျီတဘျီ, ဟဲကနၣ်ယတဲတဘျီဘျီ, တၢ်လၢအတဂ့ၤဘၣ်န့ၣ် ယကတဲပၠးသုလၢအတဂ့ၤဘၣ် ဖဲကြၢး, ဘၣ်မနုၤလဲၣ်, တဂ့ၤဘၣ် ပမ့ၢ်တဲတီတီန့ၣ်ဧါ ပှၤကနၣ်ဝဲ ပှၤတတူၢ်လိာ်ဘၣ်, ပှၤတတူၢ်လိာ်ဘၣ်. အဃိန့ၣ် ပဘၣ်တဲအီၤ သ့သ့ဘၣ်ဘၣ်, ဖဲပှၤတူၢ်လိာ်သ့. ပှၤဂုၤပှၤဂၤန့ၣ် တဲဂီၤသုတဲဒၣ်လၢသုကဘၣ်သးတဲန့ၣ် တဲကမၤနၢၤတၢ်ခဲလၢာ်န့ၣ်တဲ ပှၤလၢပှၤကနၣ်တၢ်လီၤန့ၣ် တၢ်ဝဲမ့ၢ်တမ့ၢ်န့ၣ် ပှၤတယာ်ဘၣ်လီၤ. တၢ်ဝဲမ့ၢ်ဧါတမ့ၢ်ဧါန့ၣ် ပှၤတယာ်ကဘၣ်ဘၣ်. မ့ၢ်ဧါ, ပဝဲပှၤတဲလီၤတၢ်ထံၣ်အီၤ, ပှၤဒိၣ်ယၤတဲလီၤတၢ်န့ၣ် အပတီၢ်အိၣ်တုၤဖဲလဲၣ်န့ၣ် ပတယာ်ဘၣ်လီၤ. ယတယာ်ဘၣ်လီၤ ယတဲသု, ယဲယတဲမုာ်ဝဲနၢ်ဘၣ်. တၢ်လၢတၢ်ကီတၢ်ခဲန့ၣ်ယါ, နဖုမူတူစ့ဖိန့ၣ် အတၢ်ကီထဲလဲၣ်, ဖုကၠီနံၤတၢ်ကီ, ဖုဘီကၠီၣ်န့ၣ် တၢ်ကီအိၣ်ထဲလဲၣ်, တမ့ၢ်ဧါ. ကၢ်သိး ပှၤ USA န့ၣ် တၢ်ကီအိၣ်ထဲလဲၣ်, ပအိၣ်န့ၣ် တၢ်ကီအိၣ်ထဲလဲၣ်. ပှၤအိၣ်န့ၣ် တၢ်ကီတၢ်ခဲအိၣ်ကိးဂၤဒဲးလီၤ. ပှၤလၢတၢ်ကီတၢ်ခဲတအိၣ်ဘၣ်န့ၣ် မတဂၤလဲၣ်. အိၣ်ကိးဂၤဒဲးလီၤ. မ့ၢ်လၢလီၢ်ခူခိၣ်လံန့ၣ် တၢ်ကီတၢ်ခဲအိၣ်ဒံး သုသ့ၣ်ညါဧါ. ပယဲဒၣ်န့ၣ် ပှၤတနီၤနီၤ အတဲဆါဂ့ၤခိၣ်နၢ်အိၣ်မး, တဲဆါဂ့ၤခိၣ်နၢ်လၢညါတကလုာ်န့ၣ် သုးက့ခိၣ်ကိးဂၤဒဲးန့ၣ် ပှၤတဲဆါဝဲအိၣ်မး, အိၣ်ဘၣ် အီၣ်ဘၣ်စ့ အီၣ်ဘၣ်ကျိၣ် အီၣ်ဘၣ်မတၤန့ၣ်, ဘၣ်ဃးလၢသုးက့ခိၣ်ခဲလၢာ်န့ၣ် ပှၤတဲဆါဝဲအိၣ်ယါန့ၣ်, ယတဘၣ်သးတဲဘၣ်, ဘၣ်မနုၤလဲၣ်. သုးခိၣ်လၢတဖၣ်န့ၣ်န့ၣ် အဒိးကါအဖိခိၣ်စၢ်ဒ်လဲၣ်, အဒိးဝဲသ့ အဒိးဝဲဘၣ်, အဝဲသ့ၣ်န့ၣ်ရဲၣ်ဝဲကျဲၤဝဲ, တမ့ၢ်ဧါ, တၢ်လီၤမုၢ်လီၤဖးဒီးကလီၤမုၢ်လီၤဖးဒၣ်ဝဲ, အလီၤမုၢ်လီၤဖးဝဲဝံၤန့ၣ် အကၢဖှိၣ်လီၤက့ၤသးသ့လီၤ. အဃိန့ၣ် အဒိးဘၣ်ဒၣ်ဝဲ, ဝဲဖဲတုၤလၢလံဒီး သုးခိၣ်ဒိးဘၣ်ကါဒီး ပအိၣ်လၢပဒိးဘၣ်ကါယ့ၤ, ကါနာ်က့ဒီး မ့ၢ်အပှ့ၤတဒိၣ်မးနာ်က့ဒီးကါလီၤ. ပဒိးဘၣ်လံ, ပဖိပလံၤဒီးထီၣ်ဘၣ်ကၠိလံ, ယသးမံလီၤမး. တနီၤနီၤန့ၣ် တဲဝဲဒၣ်လၢ ခိၣ်နၢ်တဖၣ်န့ၣ် အတဂ့ၤဘၣ် NCA, တဲဝဲကကန့ၣ် မ့ၢ်တဲဝဲလၢ NCA တဂ့ၤဘၣ်န့ၣ် ယတဲနီၢ်နီၢ်န့ၣ် မ့ၢ်တဲဒၣ်တၢ်ကါအံၤမးမးန့ၣ်ဧါ, NCA တဂ့ၤဘၣ်န့ၣ် မၤသံဝံၤခဲလၢာ်, မၤသံဝံၤခဲလၢာ်တၢ်တဂ့ၤ, တသံမၤသံအီၤ မၤသံခဲလၢာ်အီၤတသ့, အိၣ်ဒီးတဲလဲလိယၤ, ယတယာ်ခိၣ်တဘၣ်က့ဘၣ်, တၢ်လၢအတဂ့ၤဘၣ်န့ၣ် တၢ်လၢပကမၤလိာ်သးလၢသူလၢာ်လၢာ်ဃဲၤလၢာ်လၢာ်န့ၣ်တသ့ဘၣ်. ပယီၤကမၤပှၤခဲလၢာ်မး ပမၤတသ့ဘၣ်, ပမၤပယီၤခဲလၢာ်တသ့ဘၣ်န့ၣ် ပဝဲပှၤကညီဖိတဖၣ်န့ၣ် ပကရၢလီၤမုၢ်ကလီၤဖး ပကမၤလိာ်သးလၢသူလၢာ်လၢာ်ဃဲၤလၢာ်လၢာ်န့ၣ် တသ့ဘၣ်တၢ်ယၤန့ၣ်, တၢ်ဃူတၢ်ဖိးအိၣ်လီၤ, တၢ်ဃူတၢ်ဖိးကျဲကဘၣ်အိၣ်, အခါအံၤန့ၣ် ပှၤကညီဖိန့ၣ် တအိၣ်မူဘၣ်လၢ တၢ်ထူးတၢ်တီၤအကျါဘၣ်. တအိၣ်မူဘၣ်လၢတၢ်ထူးတၢ်တီၤအကျါဘၣ်ဒ်လဲၣ်န့ၣ်, နအိၣ်လၢကီၢ်သူလ့ၤအပူၤအဒိခဲအံၤ နပာ်နဘဲလီၤနံၣ်ဧါ, နံၣ်ကလီၤမၢ်, ဆ့ကလီၤမၢ်, စဲးပ့ကလီၤမၢ်, ကါကလီၤမၢ်, DKBA BGF NPC တၢ်တဖၣ်န့ၣ် အကလိၣ်ဘၣ်ဟံၣ်တၢၤ အကလိၣ်ဘၣ်ကါ အကလိၣ်ဘၣ်စဲးပ့ အလိၣ်ဘၣ်တၢ်ဂီၤမူ, တၢ်တအိၣ်ဒီးပလိၣ်ဘၣ်ဝဲ, ပအီၣ်ဟုၣ်ဝဲတၢ်န့ၣ် တမ့ၢ်ဧါ. တုၤလၢပှၤတဖၣ်အံၤန့ၣ် မ့ၢ်လၢအတၢ်လၢတၢ်ပှဲၤအိၣ်န့ၣ် အတအီၣ်ဟုၣ်လၢၤဘၣ်. အခါအံၤန့ၣ် ပအိၣ်လၢအံၤန့ၣ် တၢ်ဂီၤမူပှၤတၢၢ်လီၤကျဲကပၤ ပတထၢလၢၤဘၣ်. ကါအီၤဒီးတခိၣ်န့ၣ် ပလဲၤအဂ့ၤကနးနီသ့တ အဝဲဒၣ် ပလဲၤတၢၢ်ဝံၤ ပလဲၤဆါဝံၤန့ၣ်ဒ်သၢပီၣ်ဒ်အံၤ, ကဟးအီၣ်ဟုၣ်လိာ်သးကါမးတအိၣ်ဒံးဘၣ်, တအိၣ်လၢၤဘၣ်. နထံၣ်ဖျီၣ်ခံအီၤတလိၣ်ဘၣ်လၢၤ, ထံဆ့ကၤတလိၣ်ဘၣ်လၢၤ. အခါဂီၢ်လၢပှၤကညီကီၢ်ပူၤတဖၣ်န့ၣ် တၢ်တအိၣ်တၢ်တယၢၤဘၣ်ဒီး ပှၤမ့ၢ်ကဲထီၣ်ခိၣ်မး ပှၤအီၣ်ဘၣ်ဒီး ပှၤမၤဝဲဒ်န့ၣ် ပှၤက့ၤဝဲလၢ DKBA ကျါဒီး မၤဒံးမၤကဒါဒီး န့ၢ်ဝဲဟံၣ်ဖိတဖျၢၣ်လၢန့ၣ်စဲးဖိ တၢ်မၤအီၣ်ဆၣ်တဘၣ်နီတမံၤ ဘၣ်မၤအီၣ်ဝဲဒ်န့ၣ်မး သုဘၣ်သ့ၣ်ညါက့ၤ တုၤလၢတၢ်လၢတၢ်ပှဲၤအိၣ်အဂီၢ်န့ၣ် ပတကနူၤဃုာ်တကနၣ်ဃုာ်တၢ်နီတမံၤလၢၤဘၣ်. အခဲပအိၣ်လၢအံၤ ပဒိးဘၣ်ကါလံ ပမၤတၢ်န့ၣ်လံ ပအီၣ်ဘၣ်မ့ၤလံ အီၣ်ဘၣ်တၢ်ကိးမံၤန့ၣ်လီၤ အီၣ်ထီၣ်ညၣ်လံ အီၣ်မတၤလံ ပက့ၤလၢကညီကီၢ်ပူၤ ပကလိၣ်ဘၣ်အီၣ်မတၤဒုလီၤ. တလိၣ်အီၣ်ဘၣ်တၢ်နီတမံၤလၢ ယက့ၤလီၤခဲအံၤ တလိၣ်ဒုးအီၣ်ယၤထီၣ်ညၣ်နီတစဲးဘၣ်. ဖီန့ၣ် မ့ၢ်ညၣ်ကထံလၢတၢ်ဒိးတၢ်လၣ်န့ၣ် ယီၣ်သ့လီၤ. ယီၣ်သ့လီၤ ယတဲသု တလိၣ် တၢ်လၢပှဲၤလၢာ်လံခဲအံၤ အီၣ်တကဲလၢၤဘၣ်. ထီၣ်ညၣ်န့ၣ်ကိးမုၢ်နံၤဒဲး, ထီၣ်ညၣ်ကိးမုၢ်နံၤဒဲး, ကိးမုၢ်နံၤဒဲး, ညၣ်မတၤဒဲး ကိးမုၢ်နံၤဒဲး. ကညီကီၢ်န့ၣ် နကအီၣ်တၢ်ညၣ်ကိးမုၢ်နံၤဒဲးကန့ၢ်ဧါ. အန့ၣ် တလီၤကီလၢ လီၤကီတၢ်နီတမံၤလၢၤဘၣ်, တလီၤကီတၢ်နီတမံၤလၢၤဘၣ်န့ၣ် တၢ်လၢတၢ်ပှဲၤလၢာ်လံဒံးဧါ. အဃိန့ၣ် ယအဲၣ်ဒိးတဲလၢကညီကီၢ်ပူၤန့ၣ် တၢ်ဘံဘူကၠီၤဃာ်ခဲအံၤန့ၣ် မ့ၢ်လၢ တၢ်လၢတၢ်ပှဲၤတအိၣ်ဘၣ်အဃိ, တၢ်လၢတၢ်ပှဲၤတအိၣ်ဘၣ်. တဲဆါလိာ်သးကရၢမိၢ်ပှၢ်လၢညါန့ၣ် ခိၣ်နၢ်သ့ၣ်တဖၣ်န့ၣ် အီၣ်ဘၣ်ဆၣ်, အီၣ်ဘၣ်သိအီၣ်ဘၣ်ကျါ ဘျီဒီး ပှၤဖှီၣ်ဖိယာ်ဝဲဒၣ်ဒီး ပတမ့ၢ်ခိၣ်နၢ်က့ဘၣ်, ပတမ့ၢ်ခိၣ်နၢ်ဘၣ်ဒီး ဒ်သိး ပမိၢ်ပၢ်ဒုးအီၣ်ဘၣ်န့ၣ် ပအီၣ်ဝဲဒ်န့ၣ်, မ့ၢ်ဧါ. လၢပကထီဒါပခိၣ်ပနၢ်ဒုးတအိၣ်ဘၣ်. နကဘၣ်ထီဒါခိၣ်နၢ်အိၣ်ကလီၤ, ခိၣ်နၢ်တဖၣ်န့ၣ် တၢ်နးတချုးက့လီၤ. ပကွၢ်မ့ၢ်လၢ ပှၤကဲသုးလၢညါ နဖုကၠီၤနံၤဧါ နဖုဖီဒိၣ်ဧါတဖၣ်န့ၣ် လဲၤမတၤမညါမးဒီး တဒီပုၢ်ဒီးအအီၣ်ဘၣ်လီၤမး, အဘၣ်အီၣ်ကန့ၣ်လီၤမး. တုၤလၢအဝဲဒိၣ်ထီၣ်တစဲးဖိဘျီဒီး အအီၣ်ဘၣ်က့ၤတၢ်ဝံၣ်မတၤက့, အီၣ်တၢ်ဝံၣ်န့ၣ် အီၣ်ဝဲက့ၤကဲဒံးဧါ. အဝဲဒၣ်ကဲထီၣ်သုးက့ခိၣ်မတၤဒုး ထီၣ်ဘုၣ်ဆီညါ ပှၤဒုးအီၣ်လဲၤလိာ်တနံၤ ကိးမုၢ်နံၤဒဲးအီၣ်ကဲဧါ. ခဲအံၤပအိၣ်လၢအံၤ အီၣ်တကဲလၢၤမးအံၤ, အီၣ်တကဲလၢၤဘၣ်နထံၣ်ဧါ. ပှၤကဲပှၤခိၣ်ပှၤနၢ်သ့ၣ်န့ၣ် အီၣ်ဘၣ်တၢ်ဘျၢလီၤန့ၣ် အဝဲအီၣ်တကဲလၢၤဘၣ်လီၤ. အဃိန့ၣ် ပဆၢမုၢ်လၢ် ပဆၢမုၢ်လၢ်လၢမုၢ်တနံၤန့ၣ် လၢကညီကီၢ်ပူၤန့ၣ် တၢ်လၢတၢ်ပှဲၤကအိၣ်, BGF ဒီးကအိၣ်ဒီးတၢ်လၢတၢ်ပှဲၤ PC တၢ်လၢတၢ်ပှဲၤခဲလၢာ်န့ၣ် လၢပကမၤတုၤ လၢပကမၤတုၤလၢပှၤအီၣ်ဟုၣ်တၢ်တအိၣ်လၢၤဘၣ်န့ၣ် ပကဘၣ်ကျဲးစၢးယါန့ၣ်, တနီၤနီၤန့ၣ် အဂ့ၤပှၤတနီၤနီၤမ့ၢ်နီၤ အလိၣ်ဘၣ်ဆူၣ်အလိၣ်ဘၣ်ဆၣ်တဖၣ်န့ၣ်, အလိၣ်ဘၣ်ဆၣ်သ့ၣ်တဖၣ်န့ၣ်မ့ၢ် အဲၣ်ဒိးတဲန့ၣ် ကမၤထီၣ်ဝဲလၢအဆူၣ် ကမၤလၢအဆၣ် အိၣ်ဒီး မုၢ်အိၣ်တနံၤန့ၣ် ပကအဲၣ်ဒိးလၢပှၤ ကရၢလီၤမုၣ်ကရၢလီၤဖး ကရၢမိၢ်ပှၢ်တဖၣ်န့ၣ် အိၣ်ဒီးတၢ်လၢတၢ်ပှဲၤလၢ ပှၤတဘၣ်သးအီၣ်ဟုၣ်တၢ်လီၤန့ၣ် ပတၢၤလီၤတၢ်ဂီၤမူန့ၣ် ပှၤတထၢလၢၤဘၣ်န့ၣ် ကမၤယါန့ၣ်, အအံၤခဲအံၤ မၤဘၣ်ဘၣ် နမ့ၢ်ဝံၤတယၤတဝံၣ်တကူၣ်ဧါ မတၤဒုးဝဲညီဘၣ်အံၤ နတၢၤလီၤကါ နတၢၤလီၤစဲးဘ့ နတၢၤမတၤအီၣ်ဟုၣ်တၢ်ကတၢၢ်တၢၢ်လဲၣ်. နံၣ်ဖိဆ့ဖိမတၤ နမ့ၢ်ဘျးလီၤန့ၣ် ကဘၣ်လီၤမၢ်တခီ, ပှၤကညီမ့ၢ်တဟုၣ်ဘၣ်ဒီးပယီၤဟုၣ်လီၤ. ပယီၤမ့ၢ်တအီၣ်ဟုၣ်ဘၣ်န့ၣ် ပှၤကညီဟုၣ်လီၤ. မ့ၢ်ဧါ, အခါအံၤပှၤတၢၤလီၤစဲးဘ့ဒီး ပတထၢလၢၤဘၣ်အံၤ စဲးဘ့အိၣ်, ထၢလၢၤဘၣ်. အအံၤတၢ်က့တၢ်ညါအိၣ်ဒီဒူၣ်ဖဲန့ၣ်, တၢ်က့ညါအိၣ်ဒီဒူၣ်ဆ့ဘုၣ်ဆ့ကၤန့ၣ် နကဆှၢလီၤလၢကီၢ်ပူၤမးတန့ၢ်ဘၣ်, နမ့ၢ်ဆှၢန့ၣ် အပှ့ၤဒိၣ်တပှၢ်တၢၢ်လီၤနီၤ. နဆှၢလီၤအံၤ တဘ့ၣ် 10, 500, 500 မး, 500, 300, 100, 500 အိၣ်မး. နဆှၢလီၤန့ၣ် အပှ့ၤဒိၣ်မ့ၢ်နပှ့ၤဒံး. အဃိန့ၣ် မုၢ်ဂီၢ်တနံၤန့ၣ် ပအဲၣ်ဒိးလၢပပှၤကညီတဖၣ်န့ၣ် လၢတၢ်ကူၣ်တဖၣ်န့ၣ်န့ၣ် လၢအိၣ်က့ၤအိၣ်ဒီးပယီၤမ့ၢ်ဂ့ၤ ကိၣ်မတၤမ့ၢ်ဂ့ၤ, အိၣ်ဘၣ်ယဲန့ၣ်ဃီ, အိၣ်ဘၣ်ယဲန့ၣ်, အိၣ်လၢဂ့ၤဂ့ၤဘၣ်ဘၣ် အိၣ်မူအိၣ်နီၢ်, အိၣ်လၢတၢ်ပလီၢ်သး မ့ၢ်တပလီၢ်သးဒီးဘၣ်ဝံၤလီၤ. တုၤလၢသံဘျီန့ၣ် တၢ်ကူၣ်တရံးန့ၣ် တဘၣ်တဲဘၣ်ဝံၤလီၤ. မ့ၢ်ဧါ, ပပှၤကညီဒီး ပှၤကညီဒီး ပဘၣ်အိၣ်တၢ်ဒူတၢ်ကိးမ့ၢ်ဧါ, ပကဘၣ်ဒူဘၣ်ကိးလီၤ, သံတဝံၤတမူတအီလီၤ နဘၣ်ဒွးအံၤနီၤ. ယလဲၤတခွဲမးန့ၣ် ယပျံၤတၢ်ကဲးကဲးနီၤ, ယလဲၤတခွဲန့ၣ်, ယလဲၤတခွဲမုၢ်နၤခီ ယပျံၤတၢ်, ယတပျံၤလၢတဲပြဲၢ်ဘၣ်မး, ယတပျံၤလၢတဲပြဲၢ်ဘၣ်, ယတပျံၤလၢဘျၢပီဘၣ်, ပျံၤတၢ်နီတမံၤဘၣ်, မုၢ်နၤခီယအိၣ်တဂၤ ယပျံၤ, ယသးဝံၤလၢပှၤကခးယၤလၢကျိ ယသးဝံၤလၢပှၤခးယၤလၢကျိယၤလဲၣ်, တၢ်ပှၤတနီၤနီၤအကျိအိၣ်မး, အကျိအိၣ်ဒီး အကျိအိၣ်ကဲသိးလၢလဲၤခးတၢ်ဖိ, အဝဲတၢ်ဖိညီ, အဝဲတၢ်ပာ်န့ၣ်ဒ် အဝဲမ့ၢ်ခးပယၤလၢကျိထံၣ်ဒီး ယဆိကမိၣ်ဒီး ပှၤတထံၣ်ယၤမးတဟးတဂၤလီၤ. ယပျံၤလၢပှၤကခးယၤ, ပှၤကခးယၤန့ၣ် ယသးပူၤအိၣ်ကန့ၣ်မး, ယပျံၤတၢ်ကန့ၣ်လီၤ. နာ်က့လၢကပျံၤဒိၣ်ဒိၣ်ထီထီတအိၣ်ဘၣ်. မ့ၢ်လၢ အဝဲဘၣ်ဘျီယပျံၤတဲပြဲၢ်ဒီးကဆီလီၤပယၤလၢပီၣ်လဲၣ်ပူၤကန့ၣ် ယပျံၤကဲးကဲး. အဃိန့ၣ် တပျံၤနာ်က့ယဟးတဂၤလီၤ. ယပျံၤနာ်က့မုၢ်နၤဝဲဖးဖီမုၢ်ယဟးတဂၤလီၤ. တၢ်ကပီၤမး, မ့ၢ်ပီၤကဲးကဲးယဃိန့ၣ် ပျံၤနာ်က့ယဟးတဂၤလီၤ. အဃိန့ၣ်လၢပဝဲ ပှၤကညီကီၢ်တပၤန့ၣ် မ့ၢ်ဧါ, ပကမၤတၢ် ပကမၤတၢ်လၢပကန့ၢ်ဝဲကီၢ်န့ၣ် ပကကူၣ်လၢအဘၣ် မ့ၢ်ဧါ, က့ၤဖီၣ်ဟုသးလၢပယီၤမ့ၢ်ဂ့ၤ တၢ်ကူၣ်တမျိုး, က့ၤဖီၣ်ဟုသးလၢပယီၤမ့ၢ်ဂ့ၤ တၢ်ကူၣ်တမျိုး, က့ၤကဲ DKBA တၢ်ကူၣ်တမျိုး, တမ့ၢ်ဧါ, တၢ်ကူၣ်တမျိုး, မ့ၢ်က့ၤတၢ်ဒုးမျိုးမျိုးဘၣ်န့ၣ် ဘျီဒီးလၢကရၢမိၢ်ပှၢ်လၢမတၤပျီၢ်လၢၤန့ၣ် ကူၣ်လဲၤလိာ်သီခါဘါထုကဖၣ်တၢ်ဖိသရၣ်ဘါ, ပဘၣ်ကူၣ်တၢ် ပဘၣ်မၤယဲန့ၣ်, ဘီကီးဒီးမၤယဲ ကီၢ်ချၢမၤယဲ, နာ်က့ယဆၢမုၢ်လၢ်လံနီၤ, ယဆၢမုၢ်လၢ်လၢမုၢ်ခိၣ်တနံၤန့ၣ် ပပှၤကညီန့ၣ် အဝဲကအိၣ်ဒီးတၢ်ထူးတၢ်တီၤကိးဂၤဒဲး, ကိးဂၤဒဲးလီၤ. ပှၤလၢကဲခိၣ်ကဲနၢ်ဒုဒီး ဟံၣ်တၢၤဒု အကထၢန့ၣ် ကဘၣ်မ့ၢ်ဝဲဒၣ်လၢအကထၢ 30, အကထၢ 10, တၢ်ဖၣ်န့ၣ် ခိၣ်နၢ်တဖၣ်တကန့ၢ်ဘၣ်မး, ပဝဲဒၣ်ဒု အကထၢလၢ 10 ဒုတမၤဘၣ်, မ့ၢ်မၤမ့ၢ်န့ၢ်ဘၣ်ဖဲခံကထၢန့ၣ်ဘၣ်လီၤ. ကမၤဟံၣ်တၢၤဖဲခံကထၢမတၤဘၣ်လီၤ. မ့ၢ်ထဲအံၤ ပှၤထံပှၤကီၢ်ပှၤခိၣ်ပှၤနၢ်ဘၣ်န့ၣ် အဟံၣ် အကိးမံၤမတၤတဖၣ်န့ၣ်ဒီး အိၣ်လၢတၢ်ဖးဒိၣ်ဖးထီဒံးဧါ. အဃိန့ၣ် ပဝဲပခိၣ်ပနၢ်လၢ ကရၢလီၤဖးခိၣ်နၢ်တဖၣ်န့ၣ် လၢသုဟ့ၣ်လီၤသး ဒီးလၢ မၤတၢ်မၤလၢအဂ့ၤမ့ၢ်ဂ့ၤ အအၢမ့ၢ်ဂ့ၤ လၢသုမၤလဲၤလိာ်လၢတၢ်ဆၢကတီၢ်လၢာ်က့ၤ, တကးဒံးဘၣ်လၢသုဖိသုလံၤသံ သုပျဲၢ်သံနတ့ၢ်ဧါ, နကမၤတၢ်ကိးမံၤဒဲးန့ၣ်, ပှၤတနီၤန့ၣ် ပမ့မ့ၢ်ပမၤစံးဘှါယဲန့ၣ် ပကဘၣ်တူၢ်လိာ်သးလၢစ့လီၤ. ပကဘၣ်ယ့လီၤလၢစ့လီၤ. နမၤတၢ်ပၢၢ်ဆၢန့ၣ် နဘၣ်ယ့လီၤနသးလၢသးသမူလီၤ. တၢ်ဝဲန့ၣ် နဘၣ်သ့ၣ်ညါ, သုဘၣ်သ့ၣ်ညါ, ခဲခါအံၤနမ့မ့ၢ်လၢ န PC ဒီးန BGF ဒီး DKBA ကၠူပျုၢ်တၢ်မတီၤန့ၣ် အဝဲဒၣ် တမ့ၢ်လၢအဂဲၤပျုၢ်မုာ်အါဘၣ်, တမ့ၢ်လၢဂဲၤပျုၢ်ဒ်သိးလၢ လီၤကီက့ၤကီၢ်လဲၤလိၤဒီးတပူၤလိၤဝဲဒၣ်ယမ့ၢ် အဝဲဃုက့ၤကျဲလၢအခုၣ်တပၤယဲန့ၣ်, ဒ်သိးလၢပတဲမးလၢပှၤဘီကီးတဖၣ်န့ၣ် နာ်က့ၤဒီဒူၣ်အိၣ်လၢကထိညါဒီး တက့ၤတဖိဖုလီၤခးတၢ်ဘၣ်. အဝဲသ့ၣ်န့ၣ်မၤလၢအခုၣ်တပၤလၢဆှၢလီၤက့ၤလၢစ့တစဲးတစဲး, အံၤပှၤကီၢ်ချၢနာ်က့ၤအိၣ်ဒီဒူၣ်လၢကလီၢ်ဒီး USA န့ၣ်အိၣ်လၢ အဝဲပအိၣ်ပအိၣ်တကလးမးနီၤ, ပအိၣ်ဖဲအိၣ်တကလးဘျဲၣ်ဧါ ခံကလး, အါထီၣ်အါထီၣ်အိၣ်ဖျဲၣ်လီၤသီအိၣ်မး, နာ်က့ၤကအိၣ်ခံကလးတဝၢ်ဒံးဘၣ် ကအိၣ်တကလးယဲၢ်ကထိဘၣ်ယဲလီၤ. USA န့ၣ်အိၣ်လၢကလီၢ်ညါ ပမ့ၢ်ဘူၣ်တၢ်ပကဖုလီၤလီၤ က့ၤဖုလီၤလၢယၤအံၤ ဖု ပ USA ဖုလီၤလီၤ. နဖုလီၤဘူးလံ အဝဲပဖုလီၤဘူးလံ, နဖုလီၤဘျီန့ၣ်ယါ တၢ်နကဖုလီၤဒီး အံၤတၢ်အံၤအိၣ်ဒီးဖိအိၣ်ဒီးလံၤ တၢ်အံၤ မ့ၢ်ဧါ အိၣ်ဒီးပဖိအိၣ်ဒီးလံၤအိၣ်ဒီးမါ မ့ၢ်ဧါ, မ့ၢ်တဲတၢ်လၢန့ၣ် မါန့ၣ်မ့ၢ်တအိၣ်ဘၣ်န့ၣ် ကကိးညါ ပက့ၤန့ၣ်သ့ဒံးဘၣ်ဒီးမါန့ၣ် ပအိၣ်ယံၤအီၤသ့ဒံးမး, အိၣ်ဒီးဖိအိၣ်ဒီးလံၤဖိန့ၣ် ဆှၢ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  ဆှၢထီၣ်ဝဲတုၤလၢ 12 ထီၣ်ဖျိလံ, ဖျိကဘျီဒီး အိၣ်ဒီးလၢလံၤဒီး အဲၣ်ဒိးလၢလံၤန့ၣ် ကမၤလိတၢ်ဒီး ဘၣ်ကွၢ်ထွဲဒံးလံၤကဲဒံး, နကနၣ်ဝဲ ကကန့ၣ်ဘျီန့ၣ် မ့မ့ၢ်လၢတဲလီၤတၢ်ဟ့ၣ်ဂံၢ်ဟ့ၣ်ဘါန့ၣ် သ့လံ, ဟ့ၣ်ဂံၢ်ဘါလၢပှဲၤလဲၣ် ယတဲသုယါန့ၣ်, ဒ်သိးယတၢ်ဟ့ၣ်ဂံၢ်ဘါလီၤတဘျီတဘျီအံၤန့ၣ် လီၤလီၤလၢပှၤကညီတကထိလၢလဲၤထီၣ်တၢ်ဒုးတဘျီညါ, ယအဲၣ်ဒိးတဲသုန့ၣ်, သုလၢသုလဲၤထီၣ်တၢ်ဒုးသ့ၣ်တဖၣ်အံၤန့ၣ် သုသးသမူမ့ၢ်ဟးထီၣ်ဒၣ်လဲာ်န့ၣ် တကဲထီၣ်တၢ်ကလီဘၣ်. သုမ့ၢ်အိၣ်မူဒၣ်လဲာ်န့ၣ် တကဲထီၣ်တၢ်ကလီဘၣ်. ပမ့ၢ်န့ၢ်က့ၤတၢ်သဘျ့အမုၢ်တနံၤန့ၣ် အဝဲန့ၣ် တၢ်လၤကပီၤန့ၣ် သုကဒိးန့ၢ်ဘၣ်တၢ်လီၤ. ဒိးန့ၢ်ဘၣ်တၢ်လီၤ. အခဲန့ၣ် ယအဲၣ်ဒိးတဲလၢပသူၣ်အိၣ်သးအိၣ် လၢပှၤသံသၢဂၤလွံၢ်ဂၤတဲဒိးန့ၣ် လၢသရၣ်မုၣ်တဂၤန့ၣ် ပအဲၣ်ဒိးလၢမၤန့ၢ်အီၤကူလၢအဂ့ၤလီၤ. ပသးအိၣ်လၢပကမၤန့ၢ်အီၤကူလၢအဂ့ၤ ဒ်သိးအသွၣ်ခိၣ်လၢအမူးနီၤ နာ်က့ပမ့ၢ်မၤဒ်တဂၤဒီး ပအဲၣ်ဒိးမၤဝဲပှၤကိးဂၤဒဲးလီၤ. နာ်က့မ့မ့ၢ်မၤထဲတဂၤဧိၤဒီး ပှၤကတဲလၢအဲၣ်ဒိးဆံးတၢ် အဃိန့ၣ် လၢပသးပူၤန့ၣ်အိၣ်မး ပမ့ၢ်မၤနာ်က့န့ၣ် အကူတခါန့ၣ် ပမ့ၢ်တ့ထီၣ်န့ၣ် တလၢအါဘၣ်. ကလၢာ်ကြီစံယိၤန့ၣ် ခံကလး တကလးန့ၣ် ယဆိကမိၣ်ကန့ၢ်လီၤ. ဘၣ်ဆၣ်သနာ်က့ လၢယသးပူၤန့ၣ် အိၣ်လၢယမၤကမၣ်လီၤမး. ဘၣ်ဆၣ်သနာ်က့န့ၣ် လၢပှၤဂၤနာ်က့န့ၣ် ယဆိကမိၣ် အသူၣ်ကအိၣ်သးအိၣ်ဒၣ်ဃီ အခဲအံၤယနၢ်ဟူစ့ၢ်ကီးလၢပဖုဆံပျိၢ်ဝါတပၤ လၢအဝဲတပၤန့ၣ် မၤစၢၤလီၤတၢ်မၤစၢၤသ့ၣ်တဖၣ် လၢသရၣ်မုၣ်တဂၤန့ၣ် အဖိဂီၢ်လံၤဂီၢ်သ့ၣ်တဖၣ်မး. နာ်က့တမ့ၢ်လၢအမၢယတဲဘၣ် နာ်က့ယနၢ်ဟူဒီးယတဲပၠးသု ကမၤစၢၤလီၤဝဲသ့ၣ်တဖၣ်န့ၣ်အိၣ်ဝဲ မ့ၢ်ဧါ. အဃိန့ၣ်ဒီး ပမ့ၢ်မၤကူတခါလၢ အဝဲတၢ်သွၣ်ခိၣ်အလီၢ်တခါမးနီၤ တၢ်တခါန့ၣ်အီၤန့ၣ် ယသူၣ်အိၣ်သးအိၣ်လီၤ. ပမ့ၢ်မၤဒီးဖဲအံၤ ဒီးလၢခံဒီးပှၤကသံဒီးအိၣ်ထီၣ်ဒီး ဒီးကဘၣ်မၤဒီးတမျိုးဒီးအဃိန့ၣ် အိၣ်ဒၣ်လၢယပာ်ဖျါထီၣ်လၢယသူၣ်ပူၤသးပူၤ ဒ်သိးပှၤလၢခံ ပှၤဂုၤပှၤဂၤ အသူၣ်ကအိၣ်သးကအိၣ်ထီၣ်ဝဲမးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိဒီးလၢတဟါညါအံၤန့ၣ် တၢ်တဲတဂၤဂ့ၤဂၤဂ့ၤန့ၣ် တဲလီၤတံၢ်တံၢ် နာ်က့န့ၣ်ဒီး ပှၤလၢကနၣ်တၢ်တဖၣ်န့ၣ် ပှဲၤထံက့ၤ ဒီးပအိၣ်မူခါအံၤ တမ့ၢ်လၢ 1800 အပူၤဘၣ်, လၢ 2000 ဘျဲၣ်လံအဃိန့ၣ်ဒီး ပတၢ်သ့ၣ်ညါနၢ်ပၢၢ်သ့ၣ်တဖၣ်မၤထီဒီး ဒီးပဝဲဒၣ်သ့ၣ်တဖၣ်အံၤ ပှၤလံၣ်အီၣ်ပှၤ မ့ၢ်ချုးလံန့ၣ် လၢပဖိပလံၤန့ၣ် သုတချုးတဂ့ၤအီၤန့ၣ် ပကသိၣ်လိနဲၣ်လိက့ၤပဖိတစဲးဖိ,